နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ် လၢကညီအတၢ်ကစီၣ် KIC တခါ, အဝဲကွဲးလီၤတၢ်ကစီၣ်တခါအံၤ ဘၣ်ထွဲဘၣ်ဃးလိာ်သးဒီး အဝဲဒၣ် ပခိၣ်ပနၢ်သၢဂၤ ဒ်သိးဒီးယပာ်ဖျါထီၣ်လံလၢယိၤတၢ်ကစီၣ် လၢဘီကီငါလါကွဲးလီၤဝဲဒၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး ယဖးကွၢ်လၢ KIC ကွဲးလီၤဝဲဒၣ်န့ၣ်ဒီး အဂ့ၢ်အကျိၤမ့တမတၤအါထီၣ်တစဲးဖိ အဃိသတးဒီးန့ၣ်ဒီး ယဆိကမိၣ်သးလၢ ယအဲၣ်ဒိးဟ့ၣ်ခီဟ့ၣ်နီၤလီၤစ့ၢ်ကီး တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဘၣ်ထွဲလိာ်သးဒီး KIC အဝဲကွဲးဖျါထီၣ်ဝဲ ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအဝဲဒၣ်ပခိၣ်ပနၢ်လီၢ်လံၤသၢဂၤအံၤ အတၢ်လဲၤထံၣ်လိာ်သး ဒီးပယီၤသုးခိၣ်သုးနၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် အခိၣ်တီန့ၣ်ဒီး KIC ကွဲးလီၤဝဲဒၣ် KNU ကရၢခိၣ်လီၢ်လံၤ ဒီးအကရူၢ် လဲၤထံၣ်လိာ်သး ဒီးသုးကီၣ်ကးအခိၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ KNU ကရၢခိၣ်လီၢ်လံၤ ဒီးအကရူၢ် လဲၤထံၣ်လိာ်သး ဒီးသုးကီၣ်ကးအခိၣ်, အဝဲန့ၣ်ဒီးဖးပၠးညီတံၤသကိးသ့ၣ်တဖၣ်ခံဘျီ, ဒ်သိးဒီးကလီၤတံၢ်ကလီၤဆဲး လီၤတံၢ်လီၤဆဲးဂ့ၤဂ့ၤဝဲဒၣ်အဂီၢ်န့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ October 2 သီ 2023 နံၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ကဲဝဲတၢ်ကစီၣ်ခိၣ်တီဖးလး ကွဲးဝဲဒၣ် ဖဲအပူၤကွံာ် လါ September 30 သီအနံၤ KNU ကညီဒီကလုာ်စၢဖှိၣ်ကရၢ ကရၢခိၣ်လီၢ်လံၤ စီၤမူတူစ့ဖိ တၢ်ဒီသဒၢဝဲၤကျိၤခိၣ်လီၢ်လံၤ ပဒိၣ် Roger Khin, ဒူပျၢ်ယၤကီၢ်ရ့ၣ် ပဒိၣ်စီၤစွ့မီ လဲၤထံၣ်လိာ်အသးဒီး သုးမီၤစိရိၤအခိၣ် သုးခိၣ်ကျၢၢ်ဒိၣ်စိ မင်းအောင်လှိုင် လၢနေပြည်တော် ဘုရင့်နောင်ဘျီၣ်ပူၤအဂ့ၢ်န့ၣ် သုးကီၣ်ကးအတၢ်ကစီၣ်သန့တဖၣ်ပာ်ဖျါဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖးလး တၢ်ဂ့ၢ်တၢ်ကျိၤ ဒ်သိးဒီးယတဲပၠးတ့ၢ်တံၤသကိးသ့ၣ်တဖၣ်လီၤ. ကဲထီၣ်အသးလၢလါထီၣ်အသီ 30 ဖဲမဟါတလါလံ အဝဲန့ၣ်ဒီးမ့ၢ်ဝဲဒၣ်ပခိၣ်ပနၢ်သၢဂၤ ကရၢခိၣ်လီၢ်လံၤ ပကိးလၢဖုမူတူ စီၤမူတူစ့ဖိ, ဝံၤဘျီန့ၣ်ဒီးတၢ်ဒီသဒၢဝဲၤကျိၤခိၣ်လီၢ်လံၤ ပဒိၣ် Roger Khin, ဒူပျၢ်ယၤကီၢ်ရ့ၣ် ပဒိၣ်စီၤစွ့မီ တဲဝဲဒၣ်သၢဂၤန့ၣ်ဒီး လဲၤထံၣ်လီၤဝဲဒၣ်သး ဒီး မင်းအောင်လှိုင် ဒီးတၢ်ကစီၣ်န့ၣ်ဒုး ဒ်သိးဒီးပထံၣ် ဒီးတၢ်ဂီၤသ့ၣ်တဖၣ်ပာ်ဖျါအသိး ဒီးပယီၤအတၢ်ကစီၣ်သန့ သုးကီၣ်ကးအတၢ်ကစီၣ်သန့နာ်က့ အဝဲပာ်ဖျါဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးန့ၣ်လီၤ. အဝဲန့ၣ်ဒုးတၢ်လီၤတံၢ်လီၤ. မ့ၢ်ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်ဒ်အံၤ, တၢ်လၢအဃံမဲာ်လၤနါန့ၢ်ဝဲဒၣ် မင်းအောင်လှိုင် န့ၣ်ဒုး သုးကီၣ်ကးအတၢ်ကစီၣ်ဒုး ကဘၣ်ကရီဖှိၣ်လီၤဝဲဒၣ်ဒၣ်ခီ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် သုးခိၣ်ကျၢၢ်ဒိၣ်စိ စီၤမူတူစ့ဖိ, ပဒိၣ် Roger Khin ဒီးပဒိၣ်စီၤစွ့မီတဖၣ်အံၤ လဲၤထံၣ်လိာ်သး ဒီးသုးကီၣ်ကးခိၣ် သုးခိၣ်ကျၢၢ်ဒိၣ်စိ မင်းအောင်လှိုင်, ဝံၤဘျီန့ၣ် ဆူမဲာ်ညါတဂၤန့ၣ် ဦးရဲဝင်းဦး သုးခိၣ်နၢ်ဒိၣ်ထီ တၢ်ဒုးဘၣ်လိာ် ဖီၣ်ဒ့ ဒီကလုာ်တၢ်မုာ်တၢ်ခုၣ်တၢ်ထိၣ်ဃူ ကမံးတံာ် သုးခိၣ်ကျၢၢ်ဒိၣ်စိ ယၤပျ့ၣ်သ့ၣ်တဖၣ် ဒီးတၢ်လဲၤဘျီဝဲအံၤ အဝဲသ့ၣ်တၢၣ်ပီၣ်တဲသကိးဘၣ်ဃးတၢ်မုာ်တၢ်ခုၣ်အဂ့ၢ်အကျိၤသ့ၣ်တဖၣ်အဂ့ၢ်န့ၣ် သုးကီၣ်ကးတကပၤထုးထီၣ်ပာ်ဖျါဝဲန့ၣ်လီၤ. အဝဲသၢဂၤအံၤဒီး လဲၤထံၣ်လီၤဝဲဒၣ်အသးဒီး မင်းအောင်လှိုင် တဂၤ, ဦးရဲဝင်းဦး တဂၤ, ဝံၤဘျီန့ၣ်ဒီး သုးခိၣ်ကျၢၢ်ဒိၣ်စိ ယၤပျ့ၣ် တဲဝဲဒၣ်ဒ်န့ၣ်, ပှၤသ့ၣ်တဖၣ်အံၤ မ့ၢ်ပှၤခိၣ်ဒိၣ်နီထီ, မ့ၢ်တဲလၢပတီၢ်ထီကတၢၢ်လၢကီၢ်ပယီၤပူၤဒီး တကမၣ်စ့ၢ်ကီးဘၣ်, လၢပဝဲဒၣ်ကီၢ်သူလ့ၤပူၤတကပၤသနာ်က့ဒီး ထီကတၢၢ်ယ့ၢ်လီၤ. ပှၤသၢဂၤန့ၣ် လၢလဲၤထံၣ်လိာ်သးန့ၣ် အဃိသတးဒီး နၤထီထီ ယၤထီထီလီၤ. လဲၤထံၣ်လိာ်သးတဝီညါအံၤ အိၣ်ထဲအထီလဲၤလဲၤ ထီလဲၤလဲၤလီၤ. အဃိသတးဒီးန့ၣ်ဒီး မ့မ့ၢ်လၢတၢ်ဂ့ၢ်တၢ်ကျိၤဃီန့ၣ်ဒီး တဲဝဲဒၣ်လၢတၢ်လဲၤဘျီဝဲအံၤ အဝဲသ့ၣ်တၢၣ်ပီၣ်တဲသကိးဘၣ်ဃးတၢ်မုာ်တၢ်ခုၣ်အဂ့ၢ်အကျိၤသ့ၣ်တဖၣ်အဂ့ၢ်န့ၣ် သုးကီၣ်ကးတကပၤထုးထီၣ်ပာ်ဖျါဝဲန့ၣ်လီၤ. လဲၤတၢၣ်ပီၣ်သကိးတၢ်မုာ်တၢ်ခုၣ် ကမၤဝဲဒၣ်တၢ်အီၣ်ဘၣ်အဂ့ၢ်အကျိၤ တၢ်စပွဲခိၣ် အတၢ်ကတိၤ သ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် ပဖုမူတူန့ၣ်ဒီး အဝဲတဲပာ်ဝဲဒၣ် လၢပနၢ်ဟူဘၣ်တဘျုးဘျီညါ လၢအတၢ်စံးတၢ်ကတိၤန့ၣ်ဒီး တဲဝဲဒၣ်လၢ ပှၤမုၣ်ကမဲဖိၣ်ဃဲသ့ၣ်တဖၣ်န့ၣ် အိၣ်လၢပ အဝဲဒၣ်ပထံလီၢ်ကီၢ်ပူၤနီၤ ပှၤ ပကတဲတ့ၢ်မးနီၤ အခီပညီန့ၣ် အဲၣ်ဒိးတဲဝဲဒၣ်လၢခီဖျိလၢတၢ်ဒုးတၢ်ယၤအဃိနီၤ ပှၤမုၣ်ကမဲအိၣ် ပှၤဖိၣ်ဃဲအိၣ်နီၤ ပှၤဘၣ်စံၣ်တၢ်ဒုးအိၣ်နီၤ ပှၤဘၣ်ပာ်တ့ၢ်ကွံာ်ပှၤဒူသဝီ အဃိသတးဒီးန့ၣ် ပတုာ်ကွံာ် တၢ်ဂၤသွံၣ်ဂၤစီၤဒ်န့ၣ်သ့ၣ်တဖၣ် ကမၤဝံၤ ကမၤတဲာ် ကမၤဘၣ်ဂီၢ်က့ၤဝဲဒၣ်လၢစပွဲခိၣ်န့ၣ်လီၤ. အတၢ်ကတိၤန့ၣ်ဒုး ယဆိကမိၣ်သးလၢ ပတိၢ်အီၤကန့ၢ်ဒၣ်ခီနီၤ အနီၢ်ကီၢ်န့ၣ်ဒုး တမ့ၢ်တၢ်လၢအကမၣ်ဘၣ်နီၤ မ့ၢ်တၢ်လၢအဂ့ၤ ဒီးမ့ၢ်တၢ်လၢအဘၣ်လီၤ. အဝဲန့ၣ်ပထံၣ်ဃုာ်ကစီဒီလီၤ. မၤကယီယီ ဘၣ်နီတမံၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တကီၢ်ခါခဲအံၤ လၢ KNU ဒူပျၢ်ယၤကီၢ်ရ့ၣ် ဝီရီဟီၣ်ကဝီၤအပူၤန့ၣ် စးထီၣ်ဖဲအပူၤကွံာ်လါ September 12 သီ တုၤလၢလါ September 30 သီအနံၤ ခီဖျိပယီၤသုးနုာ်လီၤအိၣ်ဆီလီၤအသးလၢချၢၣ်တကူၣ်တၢၣ်သဝီပူၤအဃိ လီၢ်ကဝီၤကမျၢၢ်အဂၤတကလးဃၣ်ဃၣ် ဘၣ်ဃ့ၢ်မှံဟးဖျိးဒံးဝဲ တုၤလၢခဲအံၤတစုန့ၣ်လီၤ. တၢ်တခါအံၤန့ၣ်ဒီး မၤတဘၣ်ဘၣ်နီၤ, တၢ်ကစီၣ်တခါအံၤမ့ၢ်လဲၤဆဲးတိၢ်ထီၣ်ဝဲဒၣ် တၢ်တမံၤမံၤဃီဧါ, ယတတဲညီလၢအဂ့ၢ်ကျိၤလၢၤဘၣ်, ခဲကိးကဖးထီဘၣ်ဖုး, ဒီး အခီပညီန့ၣ်ဒီး လၢပထံပကီၢ် ပယီၤသုးဟဲဆီလီၤအသးအဃိန့ၣ်ဒီး တဲဝဲဒၣ် ပှၤလီၢ်ကဝီၤအဂၤတကလးဃၣ်ဃၣ်န့ၣ်ဒီး ဘၣ်ဃ့ၢ်မှံဟးဖျိး တစု တဲဝဲဒၣ်တုၤလၢခဲအံၤတစုန့ၣ်လီၤ. အဝဲန့ၣ်ဒီး မ့ၢ် online အပှၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, KNU ကရၢခိၣ်လီၢ်လံၤ တီခိၣ်ရိၣ်မဲကရူၢ် လဲၤထံၣ်လိာ်သးဒီးသုးကီၣ်ကးအခိၣ် လၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် ခံခီခံကပၤ ထုးထီၣ်ပာ်ဖျါဝဲတအိၣ်ဘၣ်, ဘၣ်ဆၣ် အတၢ်လဲၤထံၣ်လိာ်သးအံၤ တမ့ၢ်လၢထံရူၢ်ကီၢ်သဲးတၢ်မုာ်တၢ်ခုၣ် အရီၢ်အသံးအကးကန့ၢ်ဝဲဘၣ်အဂ့ၢ်န့ၣ် ပှၤအိၣ်ခိးဃုသ့ၣ်ညါကညီထံရူၢ်ကီၢ်သဲးဖိတဖၣ် ပဲာ်ထံနီၤဖးစံးဝဲန့ၣ်လီၤ. အဝဲအံၤန့ၣ်ဒီး ပှၤပဲာ်ထံနီၤဖးတၢ်ဒုးကအိၣ်ဒၣ်ခီ ယဆိကမိၣ်သးကအိၣ်တဘျုးဂၤဒၣ်ခီ, အခီပညီန့ၣ်ဒီး ပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ်ဒီး တဲညီဝဲလိၤလိၤလီၤ. တဲဝဲဒၣ်လၢတၢ်မုာ်တၢ်ခုၣ်အရီၢ်အသံးအကး ကန့ၢ်တန့ၢ်ခီနီၤ ကန့ၢ်ဝဲဘၣ်အဂ့ၢ်န့ၣ် ကန့ၢ်ဝဲဘၣ်အဂ့ၢ်န့ၣ် ပှၤအိၣ်ခိးဃုသ့ၣ်ညါ ကညီထံရူၢ်ကီၢ်သဲးတဖၣ် ပဲာ်ထံနီၤဖးစံးဝဲန့ၣ်လီၤ. အဝဲန့ၣ်ဒီး ပှၤလၢအပဲာ်ထံနီၤဖးတၢ်သ့ၣ်တဖၣ် စံးကတိၤပာ်ဖျါဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး လၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, KNU ကညီဒီအဝံသးစူၤ KNU ကရၢခိၣ်လီၢ်လံၤ စီၤမူတူစ့ဖိ ဒီးဒူပျၢ်ယၤကီၢ်ရ့ၣ် ပဒိၣ်စီၤဆွ့မီ ခံဂၤအံၤ ဖဲအပူၤကွံာ်လါအီကူး 29 သီအခါ တယံာ်ဒံးဘၣ်မ့ၢ်တၢ်အံၤ KNU ဝီရ့ၣ်ကီၢ်ဆၣ် လီၢ်ကဝီၤကမျၢၢ် ဟ့ၣ်မၤလၤကပီၤအဝဲသ့ၣ် လၢတၢ်ဂုာ်ကျဲးစၢး တၢ်မၤလိၣ်ထီၣ်ဖးထီၣ်တၢ်မုာ်တၢ်ခုၣ်ခိၣ်ဖး ဒီးဒ်န့ၣ်အသိး လၢ KNU တၢ်ကရၢကရိအပူၤ အဝဲသ့ၣ်မူဒါတအိၣ်လၢၤဝဲဘၣ်ဘၣ်ဆၣ် ကဂုာ်ကျဲးစၢးမၤဝဲ တၢ်လၢကညီဒီကလုာ်တၢ်မုာ်တၢ်ခုၣ်အဂီၢ် လၢကျဲအဘိဘိအဂ့ၢ်န့ၣ် စံးလီၤတ့ၢ်ဝဲဖဲတၢ်ဟ့ၣ်မၤလၤကပီၤခိၣ်ဖး တၢ်ရဲၣ်တၢ်ကျဲၤမူးအပူၤန့ၣ်လီၤ. ပှၤဟ့ၣ်ဝဲဒၣ် အဝဲဒၣ်ခိၣ်ဖးဒၣ်ဧၢ တၢ်ခံဂၤအံၤ တၢ်တခါအံၤဝံသးစူၤလီၤ. ယတဲဝဲဒၣ် ผมตกข่าว ယတသ့ၣ်ညါဆိဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲဒၣ်ခံဂၤန့ၣ် ခီပညီ ဖုမူတူတဂၤ ဒီးပဒိၣ်ဆွ့မီတဂၤ ခံဂၤအံၤန့ၣ်ဒီး ဖဲလါအီကူး 29 သီဖဲအပူၤကွံာ်အံၤန့ၣ် တဲဝဲဒၣ်လၢ ဝီရ့ၣ်ကီၢ်ဆၣ် လီၢ်ကဝီၤကမျၢၢ် တဲဝဲဒၣ် ကမျၢၢ်သ့ၣ်တဖၣ်န့ၣ်ဒီး ဟ့ၣ်မၤလၤကပီၤအဝဲသ့ၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢတၢ်ဂုာ်ကျဲးစၢး တၢ်မၤလိၣ်ထီၣ်ဖးထီၣ် တၢ်မုာ်တၢ်ခုၣ်ခိၣ်ဖး ဒီးဒ်န့ၣ်အသိး လၢ KNU တၢ်ကရၢကရိအပူၤ အဝဲသ့ၣ်မူဒါတအိၣ်လၢၤဝဲဘၣ်ဆၣ် ဖုမူတူတဲလီၤဝဲဒၣ်လၢကဂုာ်ကျဲးစၢး မၤဝဲတၢ်လၢကညီဒီကလုာ်တၢ်မုာ်တၢ်ခုၣ်အဂီၢ် လၢကျဲအဘိဘိအဂ့ၢ်န့ၣ် စံးလီၤတ့ၢ်ဝဲဖဲတၢ်ဟ့ၣ် မၤလၤကပီၤခိၣ်ဖးတၢ်ရဲၣ်တၢ်ကျဲၤအမူးအပူၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါတခါ လၢအဝဲဒၣ်ခိၣ်နၢ်ခံဂၤ လၢအဝဲဒၣ်တၢ်လီၢ်တၢ်ကျဲန့ၣ် ဝီၤရ့ၣ်ကီၢ်ဆၣ် ဘၣ်တၢ်ဟ့ၣ်လၤကပီၤဝဲဒၣ် ပဖုမူတူၣ် ဒီးပဒိၣ်စီၤစွ့ၤမီခံဂၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ပာ်ဖျါဝဲဒၣ်လၢ KIC ကညီအတၢ်ကစီၣ် ဘၣ်ထွဲဘၣ်ဃးလိာ်သးဒီး ပခိၣ်ပနၢ်သၢဂၤ လဲၤအိၣ်သကိးထံၣ်လိာ်ဝဲဒၣ်သး ဒီးအဝဲဒၣ် မင်းအောင်လှိုင် ဒီးအသုးခိၣ်သုးနၢ်ဒိၣ်ထီသ့ၣ်တဖၣ်န့ၣ်လီၤ. အဝဲန့ၣ်ဒုး မ့မ့ၢ်လၢပယီၤတၢ်ကစီၣ်ဒုး တဲဝဲဒၣ်လီၤဝဲဒၣ် ကွဲးလီၤကွဲးဖျါထီၣ်ဝဲဒၣ် ဘၣ်ဃးဒီးအသုဝဲသ့ၣ်တဖၣ်အတၢ်ထံၣ်လိာ်သးန့ၣ်လီၤ. ဒီးယဆိကမိၣ်သးဒုးကပှဲၤဒီးတၢ်မဲာ်မုာ်နါဆၢဒၣ်ဃီ, ယကွၢ်ယဖုမူတူၣ်န့ၣ်ထီၣ်ကမှံ ကမှံကလး အဃိသတးဒီးန့ၣ် သၢဂၤဒီးမ့ၢ်တဲလိာ်ပှဲၤဒီးတၢ်မဲာ်မုာ်နါဆၢလီၤ. ယဆိကမိၣ်သးတၢ်ကတိၤသကိးဒုးကကဲထီၣ်ပာ်ထီတမံၤမံၤက့ခါ လဲၤထံၣ်လိာ်သးဒီး မင်းအောင်လှိုင် အပတီၢ်တုၤညါ, လဲၤကလီဒုးမ့ၢ်ဘၣ်ပၠးလဲၣ် ယဆိကမိၣ်သး, မ့ၢ်လဲၤကလီဒုး မင်းအောင်လှိုင် လၢတၢ်ဆၢကတီၢ်ခီလီၤလီၤ. ဘၣ်ဆၣ်သနာ်က့တဘၣ်တၢ်နီတမံၤဘၣ်. အဝဲယိၤတဲဝဲ ผลตอบรับ တၢ်လၢအကဲထီၣ်ပာ်ထီဖဲအသုဝဲသ့ၣ်တဖၣ် လဲၤထံၣ်လိာ်သးဝံၤအလီၢ်ခံန့ၣ် မၤသးဒ်လဲၣ်ခီန့ၣ်ဒီး အဝဲဒၣ်ပတဲတဘၣ်ဒံးဘၣ်. ယဆိကမိၣ်သးလၢတၢ်မ့ၢ်ကဲထီၣ်ပာ်ထီတခါခါ လၢအဝဲဒၣ်ကီၢ်သူလ့ၤအတၢ်ကစီၣ်ဧါ, မ့တမ့ၢ်ဘၣ်ခီ အဝဲဒၣ်တၢ်ကစီၣ်တခါခါ ကပာ်ဖျါထီၣ်ဝဲဒၣ်ဒၣ်ဃီ ယဆိကမိၣ်ကန့ၣ်, တမံၤဂ့ၤတလၢ်ဂ့ၤန့ၣ်ဒီး ပဆၢနၢ်ဟူ ပဆၢသ့ၣ်ညါဘၣ်စ့ၢ်ကီး ဘၣ်ဃးဒီးအသုဝဲသ့ၣ်တဖၣ်အတၢ်လဲၤထံၣ်လိာ်သးဝံၤဘျီန့ၣ် တၢ်ကဲထီၣ်ပာ်ထီဒ်လဲၣ်တခီလဲၣ်, မ့ၢ်သ့ တၢ်ကစီၣ်ပာ်ဖျါဝဲဒၣ်မ့ၢ်သ့မ့ၢ်အိၣ်ဘၣ်ဖုးခီန့ၣ်ဒီး ပဆၢနၢ်ဟူစ့ၢ်ကီး ဒ်သိးဒီး အဝဲဒၣ်ကမျၢၢ်ထံဖိကီၢ်ဖိ ပှၤလၢအလူၤပိာ်တၢ်ကစီၣ်သ့ၣ်တဖၣ်ဒီး ကသ့ၣ်ညါထွဲဘၣ်ဝဲဒၣ် ကိးဒံကိးဂၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ယဟံးန့ၢ် ဒီးယဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢတၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.